လၢအတၢ်အိၣ်သးတဂၤဒီးတဂၤဃီန့ၣ် အဟံးမူဒါဃီန့ၣ် ပထံၣ်ဘၣ်လၢအလီၤဆီ, ပၢ်ကစၢ်ဃီသံတသ့ဒီး ထံၣ်တသ့ Almighty God နီၤ, သနာ်က့ပၢ်ကစၢ်မ့ၢ်ဆီတလဲဆူဖိခွါဃီမး, အဝဲန့ၣ်ဟံးန့ၢ်ပှၤဟီၣ်ခိၣ်ဖိယူဒၤဖိက့ၢ်ဂီၤနၤဧၢ, အိၣ်ဒီးသွံၣ်ဒီးဖံးဒီးညၣ် အဝဲန့ၣ်ကသံ, သံသ့နၤဧၢ, ပၢ်ကစၢ်လီၤ နာ်က့ပှၤဆီတလဲအီၤတ့ၢ်လီၤမူခိၣ်ဟီၣ်ခိၣ်ပှၤတဂၤန့ၣ်လီၤ, တၢ်ကလုၢ်ကဲထီၣ်လၢတၢ်ညၣ်ဒီး မ့ၢ်ဝဲဒၣ်ကစၢ်ခရံာ်ဒီးတၢ်ညၣ်လၢကဲထီၣ်ဝဲန့ၣ်ခီန့ၣ် ကဲထီၣ်ဝဲလၢသးစီဆှံ, အဃိဒီးအဝဲအံၤန့ၣ်မ့ၢ်ဝဲဒၣ် သးစီဆှံ တခါဃီကဒီး, အဃိဒီးပၢ်ယီၤဖိယီၤသးစီဆှံသၢဂၤန့ၣ် က့ၤကဲထီၣ်မတၤလဲၣ်, တဂၤဃီ သးစီဆှံဃီပယီၤလီၤနီၤ, ကဲမၤတၢ်လၢအမူဒါလၢလီၣ်ဖျါဝဲဃီ ပထံၣ်ဘၣ်လၢအိၣ်ဝဲဒၣ် သၢတီၤ, သၢတီၤ ကစၢ်ခရံာ်ဂဲၤဆၢသမူထီၣ်က့ၤခီမတၤလဲၣ်, ကစၢ်ခရံာ်ဂဲၤဆၢသမူထီၣ်က့ၤန့ၣ် သးစီဆှံကစၢ်, မၤဒီးတၢ်လၢသီတမံၤလံထံဧါ, ဒုးနၢ်ပၢၢ်က့ၤပှၤ, အံၤယွၤကလုၢ်ဟဲလၢမူခိၣ်ဝဲ လံာ်စီဆှံန့ၣ်, လံာ်စီဆှံယိယိ နဖးနာ်က့ နတသ့ၣ်ညါခရံာ်ဘၣ်, နသ့လံာ်စီဆှံနာ်က့ ကစၢ်ခရံာ်အိၣ်ဟးမၤတၢ်လီၤလး ဟးဟီၣ်သရၣ် 3 နံၣ်ဘျဲၣ်န့ၣ်, ပှၤသ့လံာ်စီဆှံတရၢန့ၣ် တသ့ၣ်ညါအီၤဘၣ်, ပှၤသ့ၣ်ညါက့ၤအီၤန့ၣ်မတၤတဂၤ ပတဲကိးဘၣ်သ့ၣ်ညါန့ၣ်, အအိၣ်ဃိးသီန့ၣ်, စီၤၡမူၤအ့လးတဲ ကစၢ်ဧၢ ပျၢ်ယတၢ်ဒဲးဘးမ့ၢ်ဧါ, တချုးလၢယသံဒီးယထံၣ်ဘၣ်နၤ, နသးစီဆှံ ဖိသၣ်ဂီၤက့လ့ဒီး နသးစီဆှံဒုးနဲၣ်နၤဝဲ နကိးလၢကစၢ်ဘူၣ်ဧါလၢပှၤမဲာ်ညါ, တၢ်လုၢ်ပူၤပှၤပှဲၤထီၣ်, နဆိကမိၣ်ဝဲလၢဟီၣ်ခိၣ်တၢ်ဆိကမိၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် သးစီဆှံ ပှၤဒုးနဲၣ်ဒၣ်အဝဲန့ၣ် ဂဲၤဆၢထၢၣ်သမူထီၣ်က့ၤ, ကဲ, ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် ကိးဒီးဝဲဒ်လဲၣ်. ကဲယိၤဟၣ်ခိၣ် 3 ဆၢဖိ 16 န့ၣ် ကစၢ်ခရံာ်အိၣ်ပှဲၤဂၤ, ကဲမနုၤအဖိခွါ, အအိၣ်ပှဲၤဂၤ, တဟါညါဒိးစဲးဘၣ်တၢ်နီၤ, တဟါညါဒိးစဲး, အအိၣ်တဂၤလီၤမ့ၢ်ဧါ. ကဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤခီမး, ကစၢ်ခရံာ်ဂဲၤဆၢထၢၣ်သမူထီၣ်န့ၣ် အအိၣ်ဒီးအပုၢ်လီၤ. အကဲပှၤနၤ, ကဲပှၤဝဲၢ်ကိဝဲ, ယိၤဟၣ်ခိၣ် 3 ယိၤအဖိခွါအိၣ်ထဲတဂၤလီၤမ့ၢ်ဧါ, အပျဲၢ်ဒီးလံဧါ. ဂဲၤဆၢထၢၣ်သမူထီၣ်က့ၤ အဝဲပှၤဝဲၢ်ကိ အပုၢ်ဃီမတၤတဂၤ, အပုၢ်ဃီနၤယၤ, အဃိန့ၣ်ကစၢ်ယွၤဖိဒီဒူၣ်, ကစၢ်ယွၤမၤတၢ်တၢ်ခူသူၣ်တဖၣ် နမ့ၢ်တန့ၢ်ဘၣ်ဘၣ်န့ၣ်မး, နအိၣ်ဒီးနအုၣ်ကၠီၤဒါအီသံးသါတၢ်သ့ၣ်ညါဘၣ်ယၤ, နတနၢ်ပၢၢ်ယွၤတၢ်ခူသူၣ်ဘၣ်နီၤ. အဃိသတးဒီးကစၢ်ယွၤဟ့ၣ်လီၤပှၤဘူၣ်ဝဲအံၤန့ၣ် ပမ့ၢ်တမၤလိဘၣ်န့ၣ်, ပတသ့ၣ်ညါယွၤအတၢ်တိာ်ဘၣ်န့ၣ် နကဲပှၤခရံာ်ဖိနဒိၣ်ထီၣ်ဘၣ်ဝဲလဲၣ်. အိၣ်ဝဲနတၢ်ဂ့ၤယတၢ်ဂ့ၤ နတၢ်ဘၣ်ယတၢ်ဘၣ် နဲနတၢ်ကမၣ်ယတၢ်ဘၣ်ယၤန့ၣ်မး, မ့ၢ်အဘၣ်ကဘၣ်ဃီဒီးအီစံဒုးနဲၣ်တအိၣ်နီတမံၤ, က့ၤကတၢၢ်ပလီၤ, က့ၤကတၢၢ်အ့ၣ်လိာ်သးအ့ၣ်လိာ်သးဝံၤဒီး မ့ၢ်တုၤလၢတၢ်သွၣ်ခိၣ်ဘျီဒီး လီၤမၢ်ဝဲန့ၣ်, အဃိန့ၣ်စ့ပျ့ၢ်ဘၣ်. အဃိန့ၣ်ယၤန့ၣ် အဲၣ်ဟီတရၣ် ယဟီတရၣ်နံၣ်လၢညါ, ဘၣ်သးယတရၣ် ယဟီတရၣ်နံၣ် 25 နံၣ် ယဟီတရၣ်ပှဲၤန့ၣ်ဘၣ်လံအသိးနီၤ. အဃိန့ၣ်ယထံၣ်လၢတၢ်ခိၣ်ဖံး, တၢ်ခိၣ်ဖံးမ့ၢ်မး တၢ်ဖံးခိၣ်ဧါ, တၢ်ဘ့ၣ်ခိၣ်ဧါ, တၢ်ဘ့ၣ်ခိၣ်လီၤဟီတရၣ်န့ၣ်, ဟီတရၣ်ဒီး ဟီတရၣ်ဝံၤ တၢ်အီၣ်ဘၣ်ကသူ အီၣ်ဘၣ်လါဖးတ့ အီၣ်ဘၣ်ကိၣ်, အ့ၣ် အဲၣ်ရၣ်ရၣ်ဟီရၣ်တဲနံၤတၢ်သ့မၤနၤ, ကဲနၤ ကဲနၤ ကဲဖဲန့ၣ်လီၤ. နီၢ်သးတကျိၤ နီၢ်ဘျီတကျိၤဘၣ်ဘၣ်ဒီး, အဃိသတးန့ၣ်ဒီး ယွၤအတၢ်မ့ၢ်တၢ်တီ ဒီးကစၢ်ယွၤ အတၢ်အဲၣ်ဒိး အတၢ်ဘၣ်သးအဖိအလံၤကသ့ၣ်ညါအဂီၢ်န့ၣ် ဘၣ်အီၣ်အါလၢတၢ်သိၣ်လိအီၤ. အဃိဒီးတဟါညါအံၤ ပကလဲၤကဒါက့ၤဒီးယွၤပာ်လီၤန့ၢ်ပှၤလၢဘၣ်ဃးလၢဘူၣ်တကပၤနီၤ, ပဘၣ်မၤဘူၣ်ဘၣ်စံးဘျုးယွၤ. မ့မ့ၢ်ပကိးဘူၣ်ကိးဘါယွၤ ပစံးဘျုးယွၤဃီဒီး အမ့ၢ်မီၤန့ၣ် ပဘၣ်မၤပသး လၢဘူၣ်ဖးဒိၣ်န့ၣ် အိၣ်ဝဲဒၣ်နွံဘူၣ်နီၤ. ကဲမဟါဂီၤဒုး ပှၤလၢအပာ်န့ၢ်ပှၤတဂၤအံၤ တဂၤအံၤ တဂၤအံၤ တဂၤအံၤနီၤ, အဝဲပှၤပာ်လွံၢ်ဂၤနီၤ, ပှၤဂၤပာ်တဟဲလၢၤဘၣ်အဃိန့ၣ်, ကဲ မဟါဂီၤဘူၣ်နၤလဲၣ်, ဘူၣ်လဲၤကပၤ, အဝဲန့ၣ်ဘူၣ်တၢတဘူၣ်နီၤ. ကဲဘူၣ်လဲၤကပၤဝံၤ ဘူၣ်ခံဘူၣ်တဘူၣ်န့ၣ် ဘူၣ်မနုၤလဲၣ်, ဘူၣ်တအိၣ်ဘၣ်ဒီးကိၣ်မံၣ်, ယသိၣ်လိဝံၤလံတခါအံၤ, ဘူၣ်တအိၣ်ဒီးကိၣ်မံၣ်ဘၣ်, ဘူၣ်တအိၣ်ဒီးကိၣ်မံၣ်ဘၣ်, ဘူၣ်ကိၣ်, ဘူၣ်လၢ တအိၣ်ဘၣ်ဒီးကိၣ်မံၣ်နီၤ. ကဲ သးညါဘူၣ်ခံဘူၣ်တဘူၣ်န့ၣ် မ့ၢ်ဘူၣ်လၢတအိၣ်ဒီးကိၣ်မံၣ်နီၤ, အဝဲအံၤန့ၣ် မ့ၢ်ဝဲဘူၣ်ခံဘူၣ်တဘူၣ်နီၤ, မ့ၢ်ဝဲဒၣ် အကါဒိၣ်တပှၢ်တၢၢ်နီၤ, ကစၢ်ယွၤမၤတၢ်န့ၣ် မ့မ့ၢ်ပှၤအံၣ်စရ့လးဖိဒုး ကစၢ်ယွၤနဲၣ်လီၤယါန့ၣ်န့ၣ် ဘၣ်မၤယါန့ၣ်လီၤနီၤ. နာ်က့လီၤက့ၤဒၣ်လၢကစၢ်ယ့ၣ်ၡူးခရံာ်စိၤဃီန့ၣ် တၢ်တကျးန့ၣ် ကဲထီၣ်ကဒါက့ၤတၢ်မၤလိအတၢ်ကဒုလၢ အမၤဖျါထီၣ်ဝဲဒၣ်ဒီးလၢ ကစၢ်ယ့ၣ်ၡူးခရံာ်ဒီးပှၤခရံာ်ဖိတၢ်အိၣ်ဖှိၣ်တဖၣ် လၢယွၤတၢ်တိာ်ပူၤနီၤ. အဃိသတးန့ၣ်ဒီး ဖဲမဟါကီးပမၤလိဘူၣ်လဲၤကပၤန့ၣ် ပှၤအံၣ်စရ့လးဖိဘၣ်အီၣ်ဘူၣ်ဒီးအီၣ်ဝဲဒၣ်ဘူၣ်န့ၣ် ဘၣ်မၤသံဟံၣ်ဖိဃီဖိတဒူၣ်န့ၣ် သိတဒုဒီးသိတဒုန့ၣ် အသွံၣ်ဃီန့ၣ် ဘၣ်ဖူလၢမနုၤလဲၣ်, လၢဟံၣ်ဒူၣ်မဲာ်ညါနီၤ. ဖဲဘၣ်အံၤ တြဲၤကပၤန့ၣ် ယၢ်ခီယၢ်ခီန့ၣ် ဒီးမူခိၣ်ကလူးဟဲလီၤဒီး စံၣ်ညီၣ်တၢ်ဒီးလဲၤကပၤက့ၤအဝဲသ့ၣ်တဖၣ်, ဒီးအဝဲသ့ၣ် ထူၣ်ဖျဲးထီၣ်က့ၤဝဲဒၣ်လၢသိဖိအသွံၣ်, ပူၤဖျဲးဝဲလၢသိဖိအသွံၣ်အသိးန့ၣ် ပမၤလိမၤကီးလၢကစၢ်ခရံာ်အသွံၣ်အဃိဒီး ပမ့ၢ်ပှၤလၢပူၤဖျဲးထီၣ်က့ၤဝဲဒၣ် လၢတၢ်စံၣ်ညီၣ်က့ၤ, ပူၤဖျဲးထီၣ်လၢအဲၤကူပတူးအကုၢ်န့ၣ် ပူၤဖျဲးလၢမုၣ်ကီၤလံၢ်အကုၢ်က့ၤနီၤ. ကဲ, ဟးထီၣ်လံ, ဟးထီၣ်ဝံၤ အလီၢ်ခံ မဟါကီးခီန့ၣ်ပှဲၤသီလဲၣ်, 14 သီနီၤ. မဟါကီးဘူၣ်လဲၤကပၤန့ၣ် တသီန့ၣ် ပှၤအီၣ်ဘူၣ်လဲၤကပၤ 14 သီနီၤ, 14 သီနီၤ. 14 သီဒီးမၤဝဲ ပှဲၤသီလဲၣ်, မၤဝဲတသီလီၤနီၤ. မ့မ့ၢ်တဆံ ပဖးမုၢ်ကီၢ်န့ၣ် 15 မ့ၢ်ဧါ, 15 ဒီးတုၤလၢ 21 န့ၣ် အိၣ်ပှဲၤသီလဲၣ်, 7 သီနီၤ. ကးကီးဒုး မ့ၢ်ဝဲနီၤ, 15 ဒီး 21 ဒီးကပှဲၤ 24 ဒံးဝဲလဲၣ်လီၤနီၤ, 7 သီ. မ့မ့ၢ်ဘူၣ်ကိၣ်တအိၣ်ဒီးကိၣ်မံၣ်ဃီန့ၣ် ဘၣ်မၤဝဲ 7 သီညါ. ဘၣ်မတၤလၢဘၣ်မၤဝဲ 7 သီလဲၣ်န့ၣ် အကါဒိၣ်ဝဲယၤနီၤ. ဝဲဃီပတပာ်တလးဘၣ်. ကစၢ်ယွၤမၤတၢ်န့ၣ် အကါဒိၣ်န့ၣ်တမံၤ, ကါဒိၣ်ဒိၣ်ကိးခါလီၤ. ဒိၣ်ကိးခါနာ်က့တၢ် ဒ်သိးတဝၢ်ဘၣ်အကွဲသးမ့ၢ်အိၣ်န့ၣ် အလီၤဆီစဲးနီၤ. ခဲအံၤဃီန့ၣ် အကါဒိၣ်ခဲလၢာ်ဘၣ်ဆၣ် ဘူၣ်ကိၣ်တအိၣ်ဒီးကိၣ်မံၣ်ဃီန့ၣ် မၤဝဲဒၣ် 7 သီညါ. 7 သီတဘျီန့ၣ် ယွၤပာ်ပနီၣ်အနီၣ်ဂံၢ်ခိၣ်သ့ၣ်နၤလဲၣ်, နီၣ်ဂံၢ်နွံ. ဒီး 7 သီဝံၤန့ၣ် 8 သီတအိၣ်ဘၣ်. 7 သီဝံၤန့ၣ် မုၢ် 6 နံၤန့ၣ် မုၢ် 7 နံၤမး, 7 နံၤဝံၤန့ၣ် က့ၤကဒါဖဲလဲၣ်, က့ၤကဒါလၢတၢတသီလီၤ. အဃိသတးဒီးတၢတသီမးကဲထီၣ် 8 သီလီၤနီၤ. ပမ့ၢ်လဲၤလၢမုၢ်နံၤအစ့လဲၣ်မး, သနာ်က့န့ၣ်လၢ တနွံအတီၢ်ပူၤဃီန့ၣ် 8 သီတအိၣ်ဘၣ်. 8 သီတအိၣ်ဘၣ် ဟီက့ၤကဒါက့ၤလၢအခီၣ်ထံးတသီနီၤ. အဃိန့ၣ် 15 သီ, 16, 17, 18, 19, 20, 21 န့ၣ်ကဲဝဲဒၣ် 7 သီပှဲၤပှဲၤနီၤ. အဝဲဘၣ်မၤဝဲ 7 သီအဃိဒီး အကါကဘၣ်ဒိၣ်, အကါမ့ၢ်တဒိၣ်ဘၣ်ဒီး မၤဝဲကဘၣ်ဒ်သိးဝဲသ့ၣ်မ့ၢ်လီၤဂာ်ပလီၢ်လိာ်သးဒ်သိးသိးနီၤ. ခဲအံၤန့ၣ် အကါဒိၣ်ဖိန့ၣ် မၤဝဲဒၣ် 7 သီ. ဖဲဘၣ်အံၤန့ၣ် ပှၤအံၣ်စရ့လးဖိ ထူၣ်ဖျဲးထီၣ်လံဧါ, ထူၣ်ဖျဲးထီၣ်လံ, ထူၣ်ဖျဲးထီၣ်လံ. အီၣ်ဘူၣ်လဲၤကပၤဝံၤန့ၣ် ထူၣ်ဖျဲးထီၣ်လီၤဒ်ဧါ, မၤဘူၣ်လဲၤကပၤဝံၤန့ၣ် ထူၣ်ဖျဲးထီၣ်, ထူၣ်ဖျဲးထီၣ်ဝံၤဒ် 15 သီတုၤလၢ 21 သီန့ၣ် မၤတၢ်နီတမံၤဘၣ်, မၤစံးဘျုးယွၤ မၤဘူၣ်လီၤ. ကဲ, အမၤအီၣ်ကိၣ်, ကိၣ်ဘံၣ်ဘၣ်နီၤ, ပှၤယူဒၤဖိအီၣ်ကိၣ်, ကိၣ်ဘံၣ်ဘၣ်န့ၣ် မ့ၢ်တ့ဝဲန့ၣ် ယီၤ, ဘၣ်ယီၤဒီးနၤ, ဘၣ်ယီၤဒီးကိၣ်မံၣ်နီၤ, ဒီးမၤဝံၣ်ထီၣ်တၢ်မးနီၤ. ခဲအံၤန့ၣ် တဲဝဲဒ်လဲၣ်, တၢ်တဝီညါညါအံၤဒုး ရှ့နၤ 7 သီလၢာ်န့ၣ်, ယီၤဒီးကိၣ်မံၣ်န့ၢ်ဧါ, ယီၤဒီးကိၣ်မံၣ်တန့ၢ်ဘၣ်တကထၢနီၤ, ခံကထၢ, လၢအဝဲသ့ၣ်ဟးထီၣ်ပစုၣ်ပတံၤခါ တ့အီၣ်ပာ်တၢ်အီၣ်တၢ်အီ, တ့အီၣ်ပာ်ကိၣ်ကမူၣ်နီၤ, ဃါဃာ်ကိၣ်ကမူၣ်, ဃါဃာ်ကိၣ်ကမူၣ်န့ၣ် ဃါဃာ်ဝဲဒီး ကိၣ်မံၣ်အိၣ်မ့ၢ်ဧါ, ခံခါန့ၣ် လၢအဃါဘၣ်ဝဲတဒူၣ်အဘၣ်တၢၢ်ကွံာ်, ကီၢ်အဲၤကူပတူးအကူၣ်လၢအအိၣ်ပာ်လၢ ကဘၣ်လဲၤကၠီၤ တၢ်အီၣ်တအိၣ်ဘၣ် ကလဲၤကၠီၤအီၣ်မၤနၤတလီၢ်ဒံးဘၣ်, ကဘၣ်ကၠီၤအီၣ်နာ်က့ကစၢ်ယွၤအဲၣ်ဘၣ်, ဘၣ်တၢၢ်ကွံာ်ခဲလၢာ်လီၤ. ဒီးလၢတ့အီၣ်ဒီးဝဲအသီမး ကိၣ်မံၣ်ပၢ်န့ၣ်မး, တ့အီၣ်က့ၤသ့ယၤ, တ့ကိၣ်သီန့ၣ်တ့သ့ဘၣ်နီၤ, ကိၣ်မံၣ်တယီၤဘၣ်တ့အီၣ်က့ၤထဲကိၣ်ယိယိလီၤ ဘၣ်ဝဲနွံလဲၣ်, ဒီနွံနီၤ. ကဲ, လၢမုၢ်ကီၢ်ပဖး 12 န့ၣ် တုၤဖဲဆၢဖိဖဲလဲၣ်, ကွၢ်ဂၤဒံး, အဝံၣ်ဧါ အတဝံၣ်ဧါဒ်ပဒွးတဘၣ်ဘၣ်, အဝဲသ့ၣ်ကစၢ်ယွၤမၢယၤန့ၣ်ဘၣ်မၤယၤန့ၣ်, ဖဲ 12 န့ၣ်, ကစၢ်ယွၤကဒီးခါန့ၣ်, ဃုဧါ ပဖးဒ် 18 နံၣ်တနံၣ်န့ၣ် မ့ၢ်ဘူၣ်ကိၣ်တအိၣ်ဘၣ်ဒီးကိၣ်မံၣ်လၢယွၤအဂီၢ်လီၤ. 7 နံၣ်န့ၣ် သုဘၣ်အီၣ်ကိၣ်တအိၣ်ဘၣ်ဒီးကိၣ်မံၣ်န့ၣ်လီၤ. ဖးဒ်, ပှၤလၢအီၣ်တဂၤဂၤန့ၣ်မၤလဲၣ်. 7 န့ၣ်, မုၢ်ခီၣ်ထံးန့ၣ် သုဘၣ်အိၣ်ဒီးတၢ်မၤဘူၣ်စီဆှံလီၤ. မၤတၢ်အကုၢ်အပှၤအတၢ်မၤနီတမံၤလၢအပူၤတဂ့ၤ. သုဘၣ်လုၢ်တၢ်လုၢ်မ့ၣ်အူလၢယွၤအဂီၢ် 7 နံၣ်လီၤ. 7 နံၣ်တနံၣ်န့ၣ် မ့ၢ်တၢ်မၤဘူၣ်စီဆှံလီၤ. မၤတၢ်အကုၢ်အပှၤအတၢ်မၤနီတမံၤတဂ့ၤ. ဒီးယွၤကတိၤတၢ်ဒီးစီၤမိၤၡ့, ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိ, ဒီးစံးဘၣ်အီၤ, တုၤသုလဲၤနုာ်ဆူကီၢ်ပူၤလၢယဟ့ၣ်လီၤသု, ဒီးသုကကူးအဘုန့ၣ်လီၤ. သုဘၣ်စဲးစိာ် ဘုသၣ်စိာ်တကထိလၢ ပဖးဝဲဒၣ်မုၢ်ကီၢ် 12 လၢ 14 လဲၣ်. မ့ၢ်ဧါ, လၢ 2 မိၤၡ့ 12 ခါဃီ, ပဖးမုၢ်ကီၢ်ခါန့ၣ်လီၤ. ဖဲအကတၢၢ် 12 န့ၣ် ဒီးလၢမုၢ်နံၤအံၤ ကဲထီၣ်တၢ်သ့ၣ်နီၣ်ထီၣ်က့ၤလၢသုဂီၢ်ဒီး သုဘၣ်တိၢ်န့ၢ်အီၤလၢသုတၢ်မၤဘူၣ်ယွၤလီၤစိၤလီၤဃၣ်လီၤ. သုဘၣ်မၤအီၤလၢတၢ်မၤဘူၣ်လၢတၢ်မၤလိာ်အထူအယိာ်လီၤ. 7 နံၣ်န့ၣ် သုဘၣ်အီၣ်ကိၣ်တအိၣ်ဘၣ်ဒီးကိၣ်မံၣ်ဘၣ်. မုၢ်ခီၣ်ထံးတနံၤဒၣ်လဲာ် သုဘၣ်ပာ်ကွံာ်ကိၣ်မံၣ်လၢသုဟံၣ်ပူၤလီၤ. အဂ့ၢ်ဒ်အံၤ, ပှၤလၢအအီၣ်ကိၣ်အိၣ်ဒီးကိၣ်မံၣ်လၢမုၢ်ခီၣ်ထံး တုၤလၢမုၢ်နွံနံၤတနံၤ တဂၤဂၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤ ဒီးအံၣ်စရ့လးလီၤ. အဝဲအံၤန့ၣ် အီၣ်ဟုၣ် အီၣ်ဟုၣ်အီၣ်ဘျၣ်နီၤ, နမ့ၢ်ယီဒီး ကိၣ်မံၣ်ဝံၣ်ဒိးကဲးဒံးဧါ, ပှၤတနီၤနီၤန့ၣ် ဘၣ်သ့ၣ်ကတ့ခူသူၣ်ဝဲအိၣ်မ့ၢ်ဧါ, ကစၢ်ယွၤမၤအပျးလီၤ. မ့ၢ်သ့ၣ်ညါပှၤအီဟုၣ်ဘၣ်တၢၢ်ကွံာ်ခဲလၢာ်လီၤ, ကိၣ်မံၣ်ခဲလၢာ်နီၤ, ပှၤအီဟုၣ်တဂၤမ့ၢ်သ့ၣ်ညါကျိၤ မ့ၢ်ထံၣ်ကျိၤမး, ပှၤအါက့မး ပှၤအါန့ၣ် ဘၣ်သ့ၣ်သ့ၣ်ဘၣ်ယိၣ်ဝဲလၢကအိၣ်မ့ၢ်ဧါ, ဘၣ်ယိၣ်ဝဲလၢကအိၣ်အဃိဒီး မ့ၢ်အိၣ်ဘၣ်ဖုးတဂၤဂၤန့ၣ် တပာ်မူဘၣ်. တၢ်လၢကစၢ်ယွၤန့ၣ် ဒီးကစၢ်ခရံာ်န့ၣ် နီၢ်နီၢ်တကွၢ်ဘၣ်. တၢ်လၢကစၢ်ခရံာ်နာ်က့ နစုတခီမ့ၢ်ဒုးလီၤနၤလၢရၤပူၤမး, နမဲာ်တခီမး, ပျးလီၤ ပဝဲလီၤ ပတပျးဘၣ်. နကွၢ်ကၠီၤကး, ကၠီၤအကၣ်လဲၤ ဒုးဘၣ်ဘူလိၣ်ဝံၤဟံးန့ၢ်ဝဲထူနီၤ, ထူဒီးဆံးဘၣ်ဘူလိၣ်ဒီးထူစက့လး 200 မ့ၢ်ဧါ. ကစၢ်ယွၤမၤဒ်သိးဒီးတၢ်ဆိၣ်အၢကစီၤန့ၣ် ကစၢ်ယွၤမၤယၤလဲၣ်. ကစၢ်ယွၤမၤဝဲတမ့ၢ်ထဲပှၤဟံးတၢ်တဂၤဘၣ်. မၤဝဲဒီးဟံၣ်ဖိဃီဖိဒီးဖိဒီးမါ ပျီစွဲၣ်လီၤနီၤ. ယန့ၣ် နမ့ၢ်လီၤကီတၢ်ဆိၣ်ဂ့ၤ နဘၣ်မၤတၢ်ပျးပျးယၤန့ၣ်လီၤ. အဃိန့ၣ် ယဲယသိၣ်လိယဖိယလံၤ ယသိၣ်လိ ဖျိဖျိဖျါဖျါလီၤ. တဲတဲဖျိဖျိလီၤ. ကၢ်သိးကစၢ်ခရံာ်န့ၣ် ပှၤသးဟ့ဒုးအိၣ်ဝဲ, ဒီးပှၤသးဟ့အိၣ်ဝဲ နဆှၢပှၤလၢမူခိၣ်, နဆှၢပှၤလၢမူခိၣ် ပှၤသးဟ့နၤတအိၣ်, တမ့ၢ်နဆှၢပှၤမူခိၣ်ဘၣ်. ပှၤမ့ၢ်အဲၣ်နၤန့ၣ် ပှၤဘၣ်မ့ၢ်ပှၤအိၣ်ဖျဲၣ်ဝံၤလီၤ ပှၤလၢနဆှၢလၢမူခိၣ်ဘၣ်န့ၣ်မ့ၢ်ဧါ. အိၣ်ဖျဲၣ်မ့ၢ်ဝံၤဘၣ်န့ၣ် သးဟ့နၤပၢပၢလီၤ. အဝဲန့ၣ်အတၢ်မ့ၢ်တၢ်တီလီၤ. ကစၢ်ယ့ၣ်ၡူးခရံာ်န့ၣ်ဆှၢပှၤလၢမူခိၣ်ခဲလၢာ်လီၤ ဟဲနဟးဝဲဒၣ်မ့ၢ်ဧါ. နာ်က့ပှၤလၢ တူၢ်လိာ်အီၤသ့ဘၣ်ပှၤဒၣ်လဲာ် ဘၣ်သ့ၣ်ညါပှၤအိၣ်ဖျဲၣ်လီၤ. ပှၤတအိၣ်ဖျဲၣ်ဘၣ်ဒူၣ်န့ၣ် တူၢ်လိာ်ခရံာ်သ့ဧါ. သ့ဘၣ်ဒ်သိးသိးလီၤ ခဲအံၤတၢ်မ့ၢ်တၢ်တီလၢပှၤသရၣ်ယွၤပှၤကညီဟီန့ၣ် ဒ်သိးသိးလီၤနီၤ. အဃိသတးန့ၣ်ဒီး ကစၢ်ယွၤမၤဝဲပျးပျး ဒီးအဖိအလံၤနာ်က့မး ဘၣ်ဒိကနၣ်မၤထွဲပျးပျးက့ၤလီၤနီၤ. မ့ၢ်ဒၣ်လဲာ်န့ၣ် မ့ၢ်ဝဲဒၣ် ကစၢ်နၢ်ပၢၢ်ဘၣ် နီၢ်ကီၢ်န့ၣ် မၤယၤန့ၣ်လီၤ. ပှၤနၢ်ပၢၢ်က့ၤတၢ်န့ၣ်လၢပှၤလၢခံအဂီၢ်နီၤ. မ့ၢ်ဒၣ်ခရံာ်ခဲလၢာ်ခဲဆ့လီၤ နီၢ်ကီၢ်န့ၣ်တၢ်ပၢ်န့ၣ် ဖဲမးအံၤန့ၣ် တဲဝဲဒၣ် အီၣ်ဝဲပှဲၤသီလဲၣ်. အဝဲနွံသီအဃိဒီး တၢ်လၢနွံသီပတဲန့ၣ် ဃိးသီတအိၣ်လၢၤဘၣ်မ့ၢ်ဧါ. မ့မ့ၢ်ဃိးသီတအိၣ်လၢၤဘၣ် နွံသီကဒဲကးန့ၣ် ယွၤအနီၣ်ဂံၢ်နွံဘျီဒီး ခီပညီန့ၣ် ဃိးသီကဒိးမး, အီယၤန့ၣ်လီၤ. ခွံသီမး, တနံၣ်မး, အီယၤန့ၣ်လီၤ ခံနံၣ်မး, အီထီဘိဃီ အဲၣ်ဒိးတဲဝဲဒၣ်နီၤ, အီထီဘိလီၤ တၢ်ခါန့ၣ် မ့မ့ၢ်လၢ ပှၤအံၣ်စရ့လးဖိအီၣ်ပှဲၤသီလဲၣ်, နွံသီ, မ့မ့ၢ်ယွၤအတၢ်ခူသူၣ်လၢနၤဒီးယၤဟီန့ၣ် ဝဲကတီၤဒဲးနီၤ, ယၤန့ၣ်နီၤ ကဲ, အဝဲအံၤန့ၣ် လၢတၢ်လဲၤတၢ်လၢ ပှၢ်မုၢ်ကနၢ အတၢ်စးထီၣ်အတၢ်လဲၤအဆၢကတီၢ်နီၤ, အဃိသတးဒီးခဲအံၤ ပတလဲၤထီထီဘၣ်, ပကလဲၤက့ၤဒၣ်ဖဲကစၢ်ယွၤမၢတၢ်တခါအံၤနီၤ, လၢဘၣ်မၤဝဲဒၣ်လီၤစိၤလီၤထီ ဘၣ်မၤဝဲလီၤစိၤ တုၤဝဲဒၣ်တုၤလၢ ပကတဲ တၢ်စိၤကတၢၢ်န့ၣ် တၢ်စိၤကတၢၢ်န့ၣ် အနံၣ် 7000 မး, အခဲတကတၢၢ်ဒံးဒီးဘၣ်မၤရုၢ်လီၤ. မ့မ့ၢ်လၢအလၢထီၣ်ပှဲၤထီၣ်ဃီအိၣ်နီၤ, အလၢထီၣ်ပှဲၤထီၣ်အိၣ်လၢယသိၣ်လိန့ၣ်, လၢထီၣ်ပှဲၤထီၣ်ပှဲၤဘူၣ်လံလဲၣ်, ကးကီယုၢ်ပြါနီၤ, အဃိန့ၣ် ယဘၣ်သိၣ်လိထးကဒါက့ၤ ဒုးနီၣ်ကဲးကဲးကဲးနီၤ ယသိၣ်လိအလၢပှဲၤလၢတရိးမးနီၤ, တခါတခါတခါတဘူၣ်တဘူၣ်တဘူၣ်နီၤ, ဘူၣ်ယဲၢ်ဘူၣ်တဘူၣ်န့ၣ် ကိးဝဲဒၣ်ဘူၣ်အူကွဲၤမ့ၢ်ဧါ, ဘူၣ်အူကွဲၤန့ၣ် ကလၢထီၣ်ပှဲၤထီၣ်ခဲအံၤ ဖဲပစိၤအံၤနီၤ, မ့မ့ၢ်လၢဘူၣ်တၢတဘူၣ်ဒီးတုၤဖဲလွံၢ်ဘူၣ်တဘူၣ်န့ၣ် ဝံၤလံ, လၢပစိၤန့ၣ်တအိၣ်လၢၤဘၣ်နီၤ, အအိၣ် ဘၣ်မၤရုၢ်ရုၢ်လီၤ, ဘၣ်ဆၣ်သနာ်က့န့ၣ် အကဒုးကဲထီၣ်အမိၢ်ပှၢ်န့ၣ်ဝံၤလံယၤန့ၣ်ဃီနီၤ, မ့မ့ၢ်လၢဘူၣ်အူကွဲၤဃီန့ၣ် မ့ၢ်ဝဲဒၣ်တၢ်ဟံးထီၣ်တလးမူးမးကတၢၢ်နီၤ, အဝဲန့ၣ်ကလၢပှဲၤဖဲအခါဖဲန့ၣ်တတုၤဒံးဘၣ်, အခဲဘူၣ်အူကွဲၤန့ၣ်ဘၣ်မၤရုၢ်ရုၢ်, တကဲဒံးဝဲဒၣ်တၢ်အကဒုတဝၢ်ဘၣ်, မ့မ့ၢ်တၢ်ဟံးထီၣ်တလးမူးမ့ၢ်ဝံၤဘျီန့ၣ် ဘူၣ်အူကွဲၤန့ၣ် အမိၢ်ပှၢ်ဟဲဖျါထီၣ်ကဒါက့ၤနီၤ, ဘူၣ်အူကွဲၤဒုးပတတုၤဒံးဘၣ်, တဟါညါပကလဲၤခံဘူၣ်တဘူၣ် ဘူၣ်အူကွဲၤလၢယဲၢ်ဘူၣ်တဘူၣ်ညါအဃိတဟါညါအံၤ, ဘူၣ်ခံဘူၣ်တဘူၣ်အံၤန့ၣ် မ့ၢ်ဘူၣ်ကိၣ်တအိၣ်ဒီးကိးမံၣ်လၢ ဘၣ်မၤဝဲဒၣ်နွံသီဝဲအံၤန့ၣ် မ့ၢ်ဝဲဒၣ်အကါဒိၣ်မးအဃိသတးန့ၣ်ဒီး ဖဲပှၤအံၣ်စရ့လးဖိတဖၣ်နီၤ အီၣ်ဘူၣ်လဲၤကပၤဝံၤ ဒီးထူၣ်ဖျဲးထီၣ်ကွံာ်လၢဖၤရိၤအတၢ်မၢကဲကုၢ်ဝံၤန့ၣ် ပှၤခါန့ၣ်ကိးဝဲမတၤလဲၣ် လၢပစိၤခဲအံၤ ပကျိာ်တဂ့ၤ ပစိၤခဲအံၤ ကိးဝဲဒ်လဲၣ် တဘၣ်ဘၣ်နီၤ, ကိးဘၣ်တၢ်ပ့ၤနီၣ်ဃီနီၤ, ပှၤတခါကိးဝဲဒၣ် ပှၤထူၣ်ဖျဲးထီၣ်လၢကုၢ်လီၢ် ယတဲပျး, ပှၤထူၣ်ဖျဲးထီၣ်လၢကုၢ်လီၢ်န့ၣ် နကနၣ်က့ၤပှၤခါအံၤအပူၤဒီးမတၤ, ပူၤဒီးတၢ်ကုၢ်လီၢ်အဃိဒီးပှၤသဘျ့, ပှၤသဘျ့, ဒုးတသဘျ့ဒံးဘၣ်, ကိးဝဲဒ်လဲၣ်, လၢပစိၤပှၤကိးညါနုၢ် တၢ်ဘျုးတၢ်ဖှိၣ်စိၤ တၢ်ဘျုးတၢ်ဖှိၣ်, ဖဲအဲၤကူပတူးချၢလိာ်အံၤလီၤ ဖဲပှၤမၤဘူၣ်ခါ, ယဲပှၤပထူၣ်ဖျဲးထီၣ်ခါအံၤလီၤ, တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤကိးဝဲဒၣ်, အဃိန့ၣ် တၢ်အုၣ်က့ၤခီၣ်က့ၤန့ၣ် နဟးထီၣ်အဲၤကူပတူးအချၢန့ၣ် နတကဲလၢကုၢ်လၢၤဘၣ်မ့ၢ်ဧါ, နတကဲလၢကုၢ်ဘၣ်လီၤ ကိးဝဲတၢ်အုၣ်က့ၤခီၣ်က့ၤလီၤ. တၢ်လၢပကိးတၢ်အုၣ်က့ၤခီၣ်က့ၤန့ၣ် အဒိန့ၣ်ပှၤတဂၤအံၤ အိၣ်လၢကုၢ်လီၢ် မ့မ့ၢ်လၢစံးပူၤဖျါဖျါနီၤ, မ့မ့ၢ်လၢတၢ်အဒိတဲအီၤန့ၣ် ပှၤတဂၤလီၤတဲာ်လၢမ့ၣ်အူပူၤ, ဒီးပှၤလဲၤထိးထီၣ်က့ၤန့ၣ် အတပူၤဒီးမ့ၣ်အူယၤ, ပူၤဒီးမ့ၣ်အူဘျီဒီး အန့ၢ်နၤလီၤ, တၢ်အုၣ်က့ၤခီၣ်က့ၤ, ကဲမ့မ့ၢ်ဒီးပှၤတဂၤလီၤအိၣ်ထံ, ပှၤတဂၤလဲၤအိၣ်ထံန့ၣ်တသံဧါ, ကသံဒီးပှၤတဂၤလဲၤထိးထီၣ်အခီမး, မ့မ့ၢ်ဒီးပှၤတဂၤလီၤတဲာ်ထံကမျၢၢ်ပူၤမး, ပှၤလဲၤထိးထီၣ်အခီမး, တၢ်အုၣ်က့ၤခီၣ်က့ၤဘၣ်န့ၣ် တၢ်လၢတၢ်အုၣ်က့ၤခီၣ်က့ၤန့ၣ် အခီပညီနကစၢ်မၤတန့ၢ်ဘၣ်ထံဧါ, ကစၢ်မၤတန့ၢ် ပှၤဘၣ်ထုးထီၣ်နၤအိၣ်ဝဲတဂၤ, မ့ၢ်ဧါ, မ့မ့ၢ်ခဲအံၤခီန့ၣ် ပှၤဟီၣ်ခိၣ်ဖိဃီန့ၣ် အန့ၣ်တၢ်အုၣ်က့ၤခီၣ်က့ၤန့ၣ် မတၤတဂၤထုးထီၣ်လဲၣ်, ကစၢ်ယ့ၣ်ၡူးခရံာ်ဟဲထုးထီၣ်နီၤ. အကဒုတခီန့ၣ် မတၤတဂၤထုးထီၣ်လဲၣ်, စီၤမိၤၡ့ထုးထီၣ်နီၤ. ကဲ, တလၢထီၣ်ကုၢ်လံတဘျီန့ၣ် ကိးဝဲတၢ်အုၣ်က့ၤခီၣ်က့ၤလီၤဝဲန့ၣ်, တၢ်လဲၤဆဲးတၢ်ဆူညါဃီန့ၣ်, လၢအနံၣ် 40 န့ၣ် ကစၢ်ယွၤသိၣ်လိဝဲသ့ၣ်တဖၣ်လၢတၢ်ဘူၣ်ထီၣ်ဘါထီၣ်ယွၤအကျဲ, အဃိဒီးလၢစီၤမိၤၡ့လဲၤဃ့ခါန့ၣ်, ယကလဲၤလုၢ်တၢ်လၢယွၤ, ယကလဲၤဘူၣ်ထီၣ်ဘါထီၣ်ယွၤ ပျၢ်ယပှၤဂီၢ်မုၢ်မ့ၢ်ဧါ. အဃိဒီးအနံၣ် 40 အတီၢ်ပူၤန့ၣ် ကစၢ်ယွၤဟ့ၣ်လီၤဝဲဒၣ် တၢ်မၤလိာ်မ့ၢ်ဂ့ၤ, တၢ်သိၣ်လိလၢကဘၣ်ဘူၣ်ထီၣ်ဘါ, တၢ်ဘူၣ်ထီၣ်ဘါထီၣ်ယွၤအနံၤန့ၣ်, ဘၣ်တ့ထီၣ်တၢ်လုၢ်န့ၣ်လၢာ်, မ့ၢ်ဧါ, ဘၣ်တ့ထီၣ်တၢ်လုၢ်, ဘၣ်တၢ်လုၢ်န့ၣ်အိၣ်ခံမျိုးမ့ၢ်ဧါ. ပကတဲလၢတၢ်ဘူၣ်ထီၣ်ဘါထီၣ်ယွၤအကျဲခဲလၢာ်လီၤ. တၢ်လုၢ်လၢပကတဲလၢ တၢ်လုၢ်ထီၣ်လၢသိဖိ, တၢ်လုၢ်တၢ်ပျၢ်တၢ်ဒဲးဘးမ့ၢ်ဧါ, ဒီးတၢ်လုၢ်နၢမူလီၤမ့ၢ် တၢ်လုၢ်အိၣ်ခံတီၤဒံးနီၤ. ကစၢ်ယွၤသိၣ်လိတၢ်တဖၣ်န့ၣ် မ့ၢ်ကစၢ်ယ့ၣ်ၡူးခရံာ်အကဒုလဲၤလဲၤလီၤ. မ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ယွၤ, ဒီးဘူၣ်လၢဘၣ်မၤဝဲတဖၣ်စ့ၢ်ကီးန့ၣ်, မ့ၢ်ဝဲဒၣ်ဘူၣ်လၢကစၢ်ယွၤသိၣ်လိဝဲဒၣ်လၢအဝဲသ့ၣ်တမၤဘၣ်ဒီးတသ့ဘၣ်, လၢဘၣ်မၤဝဲ, ဒီးဘၣ်မၤဝဲအနံၤတဖၣ်န့ၣ် မ့ၢ်ဝဲဒၣ် ကစၢ်ယွၤမၤထူၣ်ဖျဲးအီၤဝံၤဒီး အဝဲသ့ၣ်ဘါထီၣ်ယွၤကဘၣ်ယွၤဒီး ယွၤသိၣ်လိဝဲသ့ၣ်တဖၣ်န့ၣ် ကသ့ၣ်ညါကစၢ်ယွၤလီၤတံၢ်လီၤဆဲး, သုတဟးပျံၤဝ့ၤပျံၤဝီၤတဂ့ၤ, ဆူအံၤဆူဘၣ် တၢ်ဆိကမိၣ်ဒၣ်အကစၢ်သုထဲကဲထီၣ်တဂ့ၤ, သုတကမူးကမၣ်တဂ့ၤန့ၣ်, ကစၢ်ယွၤဘၣ်သိၣ်လိဝဲဒၣ်ယံာ်ထဲလဲၣ်. ယံာ်ထဲလဲၣ်. ယံာ်ဝဲဒၣ် ပပာ်လၢကၠါဖ့နီၤ လီၤတံၢ်လီၤဆဲးဒုဒီး ပကတဲ ပှၤကိးဂၤဒဲးနၢ်ပၢၢ်ညီ နံၣ် 40 မ့ၢ်ဧါ. ယဲၢ်နံၣ် 40, ယဲၢ်နံၣ် 40 န့ၣ် ဒုးဒီၣ်ကျီၢ်ဒီၣ်သိဒီၣ်မဲာ်တဲးလဲး, ဘၣ်မၤဒ်လဲၣ် ဘၣ်မၤဒ်လဲၣ်န့ၣ် ကစၢ်ယွၤပျးညါကိးမံၤဒဲးနီၤ. ကယဲၢ်မ့ၢ် ဘၣ်မၤနံၤန့ၣ် ကစၢ်ယွၤပျးခဲလၢာ်, ဒီးတၢ်ဘူၣ်ထီၣ်ဘါထီၣ်အနံၤ, ဒီးတၢ်လုၢ်အနံၤ, လၢတၢ်ဘူၣ်ထီၣ်ဘါထီၣ်ယွၤအကျဲတဖၣ်နီၤ. ခဲအံၤန့ၣ် မ့မ့ၢ်လၢ ဘူၣ်ကိၢ်တအိၣ်ဒီးကိၣ်မံၣ်န့ၣ် ထူၣ်ဖျဲးထီၣ်တထံၣ်ဃီဒီး ဆဲးဃုာ်သးလီၤ. ဘူၣ်လဲၤကပၤဝံၤဒီး မုၢ်ဆ့ၣ်ထီၣ်ဒီးဆဲးဝဲဘူၣ်ကိၢ်တအိၣ်ဒီးကိၣ်မံၣ်, အဃိဒီးပာ်ဝဲဒၣ်ဘူၣ်ခံဘူၣ်တဘူၣ်အံၤန့ၣ် ပှၤလၢအန့ၢ်တၢ်အုၣ်က့ၤခီၣ်က့ၤဝဲနီၤ. ပှၤန့ၢ်တၢ်အုၣ်က့ၤခီၣ်က့ၤလံန့ၣ် ဘၣ်မၤဘူၣ်ကစၢ်ယွၤဆိလၢဘူၣ်မနုၤလဲၣ်, ဘူၣ်ကိၢ်တအိၣ်ဒီးကိၣ်မံၣ်နီၤ. အကါဒိၣ်ကဟဲလီၤနၤနီၤ ပျၢ်ညါဒုး မၤဘူၣ်ကိၢ်တအိၣ်ဒီးကိၣ်မံၣ်ဖဲဘၣ်အံၤန့ၣ်, ပှၤလၢန့ၢ်တၢ်အုၣ်က့ၤခီၣ်က့ၤလၢစီၤမိၤၡ့ထုးထီၣ်လၢဖၤရိၤအစုပူၤလၢအဲၤကူပတူးအတၢ်ကဲကုၢ်တဖၣ်, ဘၣ်မၤဝဲဒၣ်ဘူၣ်ကိၢ်တအိၣ်ဒီးကိၣ်မံၣ်နွံသီအသိးန့ၣ်, နၤဒီးယၤ ပှၤလၢန့ၢ်တၢ်အုၣ်က့ၤခီၣ်က့ၤလၢပတူၢ်လိာ်ပကစၢ်ယ့ၣ်ၡူးခရံာ်အအုၣ်က့ၤခီၣ်က့ၤပှၤ, ဒီးပပိာ်ထီၣ်ပကစၢ်ယ့ၣ်ၡူးခရံာ်အခံန့ၣ်, ပဘၣ်မၤဝဲဒၣ် ဘူၣ်လၢကစၢ်ခရံာ်မၤလီၤပှၤ တခါဃီလီၤနီၤ. တခါဃီန့ၣ် ဘူၣ်လၢအတအိၣ်ဒီးကိၣ်မံၣ်နွံသီလၢပှၤအံၣ်စရ့လးဖိမၤဝဲန့ၣ်, နဲဃီန့ၣ် နဘၣ်မၤဝဲဒၣ်ကိးကတီၢ်ဒဲးနီၤ, တနံၣ်ဝံၤတနံၣ် တနံၣ်ဝံၤတနံၣ်နီၤ. ကဲ ဖဲဘၣ်အံၤန့ၣ် လၢပစိၤလၢပခ့ခါခဲအံၤန့ၣ်, ပှၤလၢအန့ၢ်တၢ်အုၣ်က့ၤခီၣ်က့ၤတဂၤဝံၤန့ၣ်, ပာ်ဖျါန့ၢ်ပှၤလၢပစိၤလၢခ့ခါခဲအံၤန့ၣ်, ပှၤတဂၤအံၤန့ၣ် နမ့ၢ်သိၣ်လိအီၤန့ၣ်, နတဘၣ်ယီဒီးကိၣ်မံၣ်ဘၣ်. အဃိဒီးပှၤန့ၢ်တၢ်အုၣ်က့ၤခီၣ်က့ၤတဂၤဂ့ၤတဂၤဂ့ၤန့ၣ်, နမ့ၢ်ကဲသရၣ်န့ၣ် နဘၣ်သိၣ်လိအီၤဒ်လဲၣ်န့ၣ်, အဝဲအံၤန့ၣ်ပာ်ဖျါထီၣ်တၢ်ဘူၣ်တၢ်ဘါ, လၢမူကီၢ်ပတဲလၢအဲၤကူပတူးပူၤတၢ်လီၢ်လံၤဃီမး, ကိၣ်လၢပှၤဃါဘၣ်ဒီးကိၣ်မံၣ်လီၢ်လံၤဃီမး, အဝဲန့ၣ်တခီန့ၣ် မ့ၢ်ဝဲဒၣ်ပကစၢ်, ပကစၢ်အတၢ်အုၣ်တၢ်ကျၢ်, ပကစၢ်အတၢ်ခံးတၢ်နၤ, ပကစၢ်အတၢ်ဒဲးတိၢ်တၢ်ဒဲးဘး, ပကစၢ်အနီၢ်လီၢ်လံၤနီၤ. ကဲ, ခံခါနီၤ, တၢ်က့ၤလၢအဲၤကူပတူးန့ၣ်တခါနီၤ, ကၠီၤဃုာ်ရ့ၣ်အီၣ်ဃုာ်ရ့ၣ်နီၤ, လၢဆဲးမၤအသီတခါမး, ဆဲးမၤအသီတခါန့ၣ် တအိၣ်ဒီးကိၣ်မံၣ်ယဲၢ်ဘၣ်မ့ၢ်ဧါ, တအိၣ်ဒီးကိၣ်မံၣ်ဘၣ်န့ၣ် လၢနၤဒီးယၤန့ၣ် တုၤလၢပန့ၢ်တၢ်ဂံၢ်ခီၣ်က့ၤန့ၣ် နီၢ်ထီၣ်လံ ကၠီၤအၤဒၣ်, နီၢ်ထီၣ်လံ ကၠီၤအၤဒၣ်ပာ်တီၢ်ဖဲလဲၣ်, ပာ်တီၢ်လၢအဲၤကူပတူးပူၤလီၤ အဲၣ်ဒိးတဲဝဲနီၤ, ကဲ, တၢ်ဒဲးဘးဟီၣ်အိၣ်ပှဲၤမံၤလဲၣ်, တၢ်ဒဲးဘးန့ၣ်အိၣ်ပှဲၤမံၤ တၢ်ဒဲးဘးန့ၣ်အိၣ်ခံမံၤ, တၢ်ဒဲးဘးအိၣ်ခံမံၤန့ၣ် ပာ်တီၢ်ဖဲလဲၣ်, ပာ်တီၢ်လၢနီၢ်ထီၣ်လံလီၤ, တၢ်ဒဲးဘးလၢ အိၣ်ခံမံၤဒီးပှၤန့ၣ်, တမံၤန့ၣ် နအိၣ်ဖျဲၣ်ထီၣ်ပၣ်ဃုာ်, အဝဲမံၤန့ၣ် မတၤတဂၤလဲၣ်မၤလဲၣ်, နကစၢ်မၤ, အဝဲန့ၣ်တဂ့ၤလၢအဲၤကူပတူးနီၤ, ဆဲးမၤဘူၣ်လၢကိၣ်တအိၣ်ဒီးကိၣ်မံၣ်ဃီလၢကလဲၤဆူညါလၢပှၢ်မုၢ်ကနၢဒီးဆဲးလဲၤဆူညါတနံၣ်တနံၣ်ဃီန့ၣ် နမ့ၢ်တ့အီၤကိၣ်န့ၣ် ဖဲဘူၣ်မ့ၢ်တုၤနီၤ, လါခီၣ်ထံးတနံၤ လါထီ 15 သီန့ၣ် ဘူၣ်ကိၣ်တအိၣ်ဒီးကိၣ်မံၣ်, လါခီၣ်ထံးတလါန့ၣ် လါနံစၢ်လီၤနီၤ, ပှၤယူဒၤဖိလါန့ၣ်, တမ့ၢ် ပကဟံးလၢလါနံစၢ်လီၤ, မ့ၢ်အံၣ်စရ့လးအလါဟီဒီးပလါကဲကဲတဲအီၤ January မ့ၢ်မ့ၢ်တဲဘၣ်ဘၣ်နီၤ, အဝဲအံၤလါနံစၢ် 15 သီဒီးတုၤလၢ 21 သီန့ၣ် 7 သီဝဲအံၤန့ၣ်, နၤဒီးယၤန့ၣ် မ့ၢ်ဝဲဒၣ်ယွၤအနီၣ်ဂံၢ်အလၢပှဲၤအဃိဒီး ကိး တၢ်အိၣ်မူကိးတီၤဒဲးနီၤ, ကဲ, ပှၤတဂၤအံၤန့ၣ် အကါဒိၣ်လၢသရၣ်လံ အဝဲအံၤ, အဝဲအကါဒိၣ်လၢကၠီၤမိၤၡ့လံ, ပမ့ၢ်တဲလံာ်စီဆှံလီၤလံနီၤ, ကစၢ်ယွၤတဲကၠီၤမိၤၡ့ ဒီးမၤလိာ်ဝဲဒီးပှၤဂီၢ်မုၢ်န့ၣ်, အီၣ်ကိၣ်တအိၣ်ဒီးကိၣ်မံၣ်န့ၣ်, နၤဒီးယၤ နသိၣ်လိနဖိနလံၤ တၢ်ဘူၣ်တၢ်ဘါတသ့ဘၣ်, ဒွးဘၣ်နီၤ, အရေးကြီးဒိၣ်မး, ပှၤဟီၣ်ခိၣ်ဖိဝဲတဲတၢ်ဘါနမၤဂ့ၤန့ၢ်တၢ်ဂ့ၤမ့ၢ်ဧါ, အတမ့ၢ်ဘၣ် တမ့ၢ်ဘၣ်, လိၣ်ဘၣ်ကစၢ်ယွၤ တဲဝဲအီၣ်တသ့ဘၣ်ဧါ, ပှၤလၢအီၣ်တၢ်မၤယါလဲၣ်, ကဲ ပမ့ၢ်တဲလၢတၢ်ဘါန့ၣ် ပတတဲလၢတၢ်ဘါတၢ်ဂီၤတၢ်ဖီၣ်ဘၣ်, ကွၢ်ကါလၢပှၤကစၢ်ခရံာ်လိၣ်အီၣ်ပှၤ 5000 အကတၢၢ်န့ၣ် ကွၢ်ဒံး ပကမၤဖျါထီၣ်စဲးဖိ, 14 ဧါ မးသဲ 14 ဧါ ဖဲလဲၣ်, 15 ဧါ, တချုးပလဲၤဒံးဆူညါဘၣ်နီၤ, ကဲ ပှၤအီၣ်မူ 5000, လၢကတၢၢ် မ့ၢ်ဒံးဘၣ်, ကိၣ်ယဲၢ်ဖျၢၣ်ညါခံဘ့ၣ်ကတၢၢ်န့ၣ် အိၣ်ဖဲလဲၣ်တီၤ, 17, ဖးလၢဖးလၢ်ဒံး, ဖးဒံး ဒီးဟံးန့ၢ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်, ဒီးကွၢ်ထီၣ်တၢ်ဆူမူခိၣ်, ဒီးဆိၣ်ဂ့ၤတၢ်ဒီးဆိၣ်ဘျဲးဝဲ, ဒီးဟ့ၣ်လီၤကိၣ်န့ၣ်လၢအပျဲၢ်အဘီၣ်, ဒီးအပျဲၢ်အဘီၣ်ဟ့ၣ်လီၤလၢပှၤဂီၢ်မုၢ်လီၤ. ဒီးပှၤဂီၢ်မုၢ်ခဲလၢာ်, ဒီးဘျဲးအီၣ်ဝဲလီၤ. ဒီးထၢဖှိၣ်က့ၤအဘျဲၣ်အစဲးပှဲၤကုတဒုဒီးပှၤပိာ်မုၣ်, ဒီးဖိသၣ်, ဒီးပိာ်ခွါလၢအအီၣ်အိၣ်ဝဲဒၣ် 5000 ဃၣ်ဃၣ်လီၤ. အမ့ၢ်ဒုးအမ့ၢ်လံ, ဘၣ်ဆဲးဖးထူၣ်ဖးလၢ်ဒံးနီၤ. အဝဲဘၣ်ဃးလၢကိၣ်မံၣ်အီၤ, အကတၢၢ်, ပကွၢ်ကထံ, တၢ်တခွံၣ်တခီၣ်န့ၣ်လဲၣ်, တၢ်ဘိးလိာ်သးဒီး အီၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်ဝံၤန့ၣ်, အပျဲၢ်ဆိကမိၣ်လၢတဟဲက့ၤစိာ်ကိၣ်ဘၣ်နီၤ. အပျဲၢ်ဘီၣ်ဟီဒုးဆိကမိၣ်ဝဲလၢတနီၢ်ဟဲစိာ်ကိၣ်ဘၣ်နီၤ, စၢ်ခရံာ်, ဃီနီၤ ယဃုတဘၣ်ဒံးက့ဘၣ်, လၢဘၣ်ဃးလၢ ကိၣ်မံၣ်ဟီ, ပလီၢ်သုသးလၢကိၣ်မံၣ် အအီၣ်တၢ်န့ၣ်ဝံၤအလီၢ်ခံမး, 19 အီၤ, ခိၣ်ယဲၢ်ဖျၢၣ်ဒီးညါ ဘ့ၣ်ဆူအဖီလာ်နီၤ ကွၢ်ဃုာ်ဘၣ်ဒ်နီၤ အဝဲ ဟါ အဝဲလၢအပျဲၢ်ဟီ လၢယတဲလၢကိၣ်မံၣ်ဟီ, ကိၣ်မံၣ်ဘၣ်ဃးလၢတၢ်ဘူၣ်တၢ်ဘါဟီ, မ့ၢ်ယၤသ့ၣ် ခိးဒီးဖဲ အလဲၤဒၢးကမီၤလီၢ်ခံ ဖးလၢဖးယံၤကိးညါနီၤ, ဃုတုၤလၢဘၣ်လီၤနီၤ, အရေးကြီးကိးန့ၣ် လၢအီၣ်ကိၣ်ဝံၤအလီၢ်ခံန့ၣ်လီၤ. ဖဲအဃုထၢဖှိၣ်န့ၢ်ဝဲန့ၣ် လၢဆၢလၢ်ဒံး လၢယၢၤထီၣ်က့ၤဝဲဃီ, အပျဲၢ်အဘီၣ်ဆိကမိၣ်လၢအဝဲ ဆိကမိၣ်လၢကိၣ် မုၢ်ကိၣ်မ့ၢ်တအိၣ်ဘၣ်အခီၣ်ထံးတမံၤ အပျဲၢ်အဘီၣ်ဟဲဆူယ့ၣ်ၡူးအအိၣ်ဟဲန့ၣ်ဘၣ်. ဘၣ်ဃးတၢ်ဘူၣ်တၢ်ဘါ ကိၣ်မံၣ် ကဖျါစ့တၢ်န့ၣ် လၢ အဝဲ ပလီၢ်သးလၢပှၤဖၤရံၤၡဲကိၣ်မံၣ်န့ၣ် လီၤလၢဆၢလၢ်ဒံး, အိၣ်လၢဖီလာ်ဒံး, 17 ဧါ, အိၣ်လၢအလီၢ်ခံလီၤနၤအံၤဃီဒုး, လၢတုၤနုၤတစုအဝဲသ့ၣ်နၢ်ပၢၢ်လၢတမ့ၢ်ဘၣ်စံးဒီးပလီၢ်သုသးလၢသုကိၣ်တအိၣ်ဒီးကိၣ်မံၣ်န့ၣ် မ့ၢ်ပှၤဖၤရံၤၡဲဒီးပှၤစးဒူးကဲအတၢ်သိၣ်တၢ်သီလီၤန့ၣ်, တၢ်တခါန့ၣ် အိၣ်လၢ 16 ဆၢဖိ 12 ဖးထံၣ်နီၤ, ဒီးယ့ၣ်ၡူးစံးဘၣ်အီၤ, တိၢ်သုသးဒီးပလီၢ်သုသးလၢပှၤဖၤရံၤၡဲဒီးပှၤစးဒူးကဲအကိၣ်မံၣ်န့ၣ်တက့ၢ်. ဒီးအဝဲသ့ၣ်ကတိၤလိာ်အသးလၢအကတိၤဒီးစံးဝဲဒၣ်, မ့ၢ်ပတဟံးန့ၢ်ဘၣ်ကိၣ်အဂ့ၢ်လီၤ. အဝဲဒၣ်တခါန့ၣ်လၢ 6 လီၤ. ဖးဒံး, ဒီးန့ၣ် ဖးဒံးလီၤတစဲးဃီ, သုနၢ်တပၢၢ်ဒံးဘၣ်ဧါ, ကိၣ်ယဲၢ်ဖျၢၣ်ဘၣ်ဃးဒီးပှၤ 5000 ဒီးသုထၢဖှိၣ်န့ၢ်ကုပှဲၤဒုပှဲၤဒု, ဒီးကိၣ်နွံဖျၢၣ်ဘၣ်ဃးဒီးပှၤ 4000, ဒီးသုထၢဖှိၣ်နးပှဲၤဖျၢၣ်ပှဲၤဖျၢၣ်လဲၣ်န့ၣ် သုတသ့ၣ်နီၣ်ထီၣ်ဘၣ်ဧါ. ယစံးဘၣ်သု, ပလီၢ်သုသးလၢပှၤဖၤရံၤၡဲဒီးပှၤစးဒူးကဲသ့ၣ်တဖၣ်အကိၣ်မံၣ်န့ၣ်, ယတစံးဘၣ်သုလၢကိၣ်အဂ့ၢ်အကျိၤဘၣ်န့ၣ်, ဘၣ်မနုၤသုနၢ်တပၢၢ်ဘၣ်လဲၣ်. တုၤနုၤတစုအဝဲသ့ၣ်နၢ်ပၢၢ်လၢတမ့ၢ်ဘၣ်အစံးပလီၢ်သုသးလၢကိၣ်အကိၣ်မံၣ်န့ၣ်ဘၣ်, မ့ၢ်လၢပှၤဖၤရံၤၡဲဒီးပှၤစးဒူးကဲအတၢ်သိၣ်တၢ်သီလီၤ. ခီပညီန့ၣ် ကိၣ်မံၣ်နီၤ မူခိၣ်, ဘူၣ်ကိၣ်တအိၣ်ဒီးကိၣ်မံၣ်လၢ ပှၤအံၣ်စရ့လးဘၣ်မၤဝဲန့ၣ်, တုၤမ့ၢ်လၢကစၢ်ခရံာ်ဟဲ ကစၢ်ခရံာ်ယၢၤထီၣ်က့ၤကိၣ်မံၣ်ဃီန့ၣ်, မ့ၢ်ဝဲဒၣ် ဖၤရံၤၡဲ စးဒူးကဲအတၢ်သိၣ်တၢ်သီ ခီပညီန့ၣ် တၢ်ဘူၣ်တၢ်ဘါအတၢ်သိၣ်တၢ်သီ, လၢတၢ်န့ၣ်အဃိဒီးအီၣ်တဂ့ၤစံးတၢ်န့ၣ်, ပှၤလၢအန့ၢ်တၢ်အုၣ်က့ၤခီၣ်က့ၤန့ၣ် နၤဒီးယၤန့ၣ် ပှၤသိၣ်လိပဟဲလီၤစၢၤန့ၣ် ပှၤသိၣ်လိပှၤတၢ်ဘူၣ်တၢ်ဘါလီၤ. အဃိန့ၣ်ပတသံဧါ, ပသံ, တၢ်ကစၢ်ယွၤတဲဘၣ်တၢ်ဒီၣ်တဲာ်ကွံာ်မ့ၢ်ဧါ. အဃိသတးန့ၣ်ဒီး ဖဲဘၣ်အံၤန့ၣ် ကစၢ်ခရံာ်မၤဖျါထီၣ်က့ၤရှဲရှဲလ့လ့, တၢ်လၢကိၣ်မံၣ်လၢယွၤကတိၤဝဲဒီးကိၣ်မံၣ်လၢကစၢ်ခရံာ်ကတိၤဝဲအံၤန့ၣ်, မ့ၢ်ဝဲဒၣ်တၢ်ဘူၣ်တၢ်ဘါအတၢ်သိၣ်တၢ်သီတဖၣ်, အဃိဒီး နမ့ၢ်မၤဘူၣ်နမ့ၢ်တ့ကိၣ်န့ၣ် ယီၤတဂ့ၤ, လၢအံၣ်စရ့လးအစိၤန့ၣ် ယီၤတဂ့ၤ, တ့ယီၤတဂ့ၤ အီၣ်တဂ့ၤ တၢၢ်ကွံာ်စံးတၢ်န့ၣ်, ပှၤလၢအသိၣ်လိပှၤန့ၢ်တၢ်အုၣ်က့ၤခီၣ်က့ၤတဖၣ်န့ၣ် လ့တက့ၤသိၣ်လိဝဲလၢတၢ်ဘူၣ်တၢ်ဘါအဂ့ၢ်တသ့ဘၣ်. ဘၣ်သိၣ်လိဝဲလၢတၢ်ဘါထီၣ်ယွၤကိးဝဲ true worship လီၤ. ဘၣ်သိၣ်လိဝဲဒ်ကစၢ်ယွၤနဲၣ်အီၤကျဲ, ဒ်ကစၢ်ခရံာ်နဲၣ်ကျဲလီၤ. အဝဲအံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဟဲမၤဖျါထီၣ်ကွံာ်လၢလၢပှဲၤပှဲၤလၢ လၢညါန့ၣ်ကိၣ်မံၣ်နီၢ်ကီၢ်လီၤ. အီၣ်တဂ့ၤ, အီၣ်တဂ့ၤ, တ့ယီအီၣ်တဂ့ၤန့ၣ်, မ့မ့ၢ်ကစၢ်ယ့ၣ်ၡူးခရံာ်ဟဲမၤဖျါထီၣ်အံၤဃီန့ၣ် ကိၣ်မံၣ်နီၢ်ကီၢ်တမ့ၢ်လၢၤဘၣ်. မ့ၢ်က့ၤတၢ်ဘူၣ်တၢ်ဘါတၢ်သိၣ်တၢ်သီနီၤ. တၢ်ဘူၣ်တၢ်ဘါတၢ်သိၣ်တၢ်သီနာ်က့န့ၣ် တမ့ၢ်တၢ်ဘါအဂၤဘၣ်နီၤ. မ့ၢ်ဒၣ်ဖၤရံၤၡဲစးဒူးကဲနီၤ အတၢ်သိၣ်တၢ်သီလီၤ. မ့ၢ်ဒၣ်လံာ်စီဆှံပူၤလီၤမး, အဝဲသ့ၣ်တၢ်သိၣ်တၢ်သီနီၤ. လၢတၢ်န့ၣ်အဃိသတးဒီး နၤဒီးယၤပစိၤခဲအံၤန့ၣ် ပသိၣ်လိလီၤသးလၢတၢ်ဘူၣ်တၢ်ဘါ အတၢ်သိၣ်တၢ်သီ ကါအံၤ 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 အလီၢ်အိၣ်ဧါ. တအိၣ်ဘၣ်. ကစၢ်ခရံာ်တဲဝဲဒၣ် ပှၤတကျါအံၤ ယလုၢ်ကထါတၢ်မ့ၢ်တၢ်တီတသိၣ်လိဝဲဘၣ်. သိၣ်လိဝဲဒၣ်လၢအကစၢ်တၢ်သိၣ်တၢ်သီဒံးဧါ. အဃိသတးန့ၣ်ဒီး ပှၤတကျါအံၤန့ၣ် ဘူၣ်ထီၣ်ဘါထီၣ်ယၤန့ၣ်ဘျုးဧါ. ဘူၣ်ထီၣ်ဘါထီၣ်ယၤန့ၣ်ကလီကလီလီၤမ့ၢ်ဧါ. ပတသ့ၣ်ညါဘၣ်တၢ်ပၢ်န့ၣ်, ယဲလၢညါ မ့ၢ်ဘါယွၤဒုး ကစၢ်ယွၤအဲၣ်ယၤဒိၣ်ထီၣ် စဲးပှၤသိး, ယနၢ်ကလိာ်ထီၣ် ဒိၣ်ထီၣ်ဂ့ၤထီၣ်မ့ၢ် ဟးဆိကမိၣ်သ့မး, ကစၢ်ယွၤသးခုလီၤ ယမ့ၢ်လဲၤဘါယွၤ မ့ၢ်ဝဲလဲၤပရၤ, နသ့ၣ်ညါက့ၤလဲၤလၢတရိၤလဲၤမး, လဲၤဘါယွၤန့ၣ် တုၤလၢနသ့ၣ်ညါက့ၤတၢ်မ့ၢ်တၢ်တီန့ၣ်, တၢ်လၢနသ့ၣ်ညါက့ၤန့ၣ် နန့ၢ်ဂၤမတၤလဲၣ်. နန့ၢ်ဂၤတၢ်ဘျုးတၢ်ဖှိၣ်လၢကစၢ်အံၣ်စရ့လးမၤန့ၢ်နၤလီၤတံၢ်လီၤဆဲး, နတလဲၤစံးဘျုးအီၤဘၣ် နအိၣ်တကဲဘၣ် နလဲၤထီၣ်တရိၤတၢ်လီၤ. တမ့ၢ်နလဲၤထီၣ်တရိၤလၢနန့ၢ်တၢ်ဆိၣ်ဂ့ၤ, နလဲၤထီၣ်တရိၤလၢနကကွၢ် နကးထီၣ်ဆ့ကၤဂ့ၤတမ့ၢ်ဘၣ်, နလဲၤလၢနဘၣ်ကဆှီယ့သိးနီၤ. တဲလၢလဲၤထီၣ်တရိၤကးလၢဆ့ကၤ လဲၤသိးယၤမုၣ်ယၤဖျဲတလုၢ်ထံတလုၢ်နီၤ, ပှၤဆ့ၣ်နီၤနပာ်မၤပ့ၢ်ဝဲက့ၤလဲၣ်နီၤ. အမိၢ်ပှၢ်ဃီန့ၣ် ပတဲန့ၣ် တၢ်ဘျုးတၢ်ဖှိၣ်လၢကစၢ်ယွၤမၤန့ၢ်ပှၤခီဖျိပကစၢ်ယ့ၣ်ၡူးခရံာ်န့ၣ် ပလဲၤစိာ်ထီၣ်က့ၤသိဖိ, ဒီးပလဲၤလုၢ်ထီၣ်က့ၤ လၢသးဒီးတၢ်မ့ၢ်တၢ်တီဆူကစၢ်ယွၤမ့ၢ်ဧါ. ကၢ်န့ၣ်ခီ တမ့ၢ်လၢပတၢ်ဘူၣ်တၢ်ဘါအလုၢ်အလၢ် တလဲၤဘၣ်တသ့ဘၣ်တမ့ၢ်ဘၣ်. ကၢ်န့ၣ်ခီ ပနီၢ်တဂၤတဂၤန့ၣ် ကဘၣ်ကဲထီၣ်သး ကၢ်န့ၣ်နီၤ. နလဲၤနစံးထီၣ်ပတြၢၤဘျီဒီး နနုာ်လီၤဖဲလဲၣ်, နုာ်လီၤလၢကစၢ်ယွၤအမဲာ်နီၤ, the presence of God န့ၣ် ကၢ်န့ၣ်ခီ တမ့ၢ်တၢ်ဘူၣ်တၢ်ဘါဘၣ်နီၤ, ပတသိၣ်လိတၢ်ဘူၣ်တၢ်ဘါဘၣ်. လၢတၢ်န့ၣ်အဃိသတးန့ၣ်ဒီး ဖဲဘၣ်အံၤန့ၣ် ကစၢ်ခရံာ်က့ၤယၢၤထီၣ်က့ၤဝဲဒၣ် ပှၤလၢအသိၣ်လိပှၤန့ၢ်တၢ်အုၣ်က့ၤခီၣ်က့ၤဝံၤတဖၣ်န့ၣ် ယီဒီးကိၣ်မံၣ်တဂ့ၤ, ခီပညီ ယီဒီးတၢ်သိၣ်တၢ်သီ တၢ်ဘူၣ်တၢ်ဘါတဂ့ၤ, သိၣ်လိအီၤထဲ the truth တၢ်မ့ၢ်တၢ်တီနီၤ. ဘၣ်ဘျီန့ၣ် ယဲယသိၣ်လိဒၣ်ယပျံၤလၢကကမၣ်ယဲနီၤ. ကစၢ်ယ့ၣ်ၡူးခရံာ်တၢ်မ့ၢ်တၢ်တီဒီး ပအိၣ်ဖျဲၣ်ထီၣ်တမ့ၢ်ကွၢ်လီၤသးလၢ်လၢ်ယဘၣ်တၢ်အံၤ, တၢ်မ့ၢ်သၣ်ဝဲဒၣ်လၢဖျိလၢအကၠိတဂၤလၢဖျိတဂၤလီၤ. ဘၣ်အိၣ်ဖျဲၣ်ထီၣ်ဒ်တမ့ၢ်နီၢ်ဒိၣ်ဆံးပသ့ၣ်ယဘၣ်တၢ်အံၤ, အဃိန့ၣ်ဘၣ်ဘျီန့ၣ် ပပျံၤလၢကကမၣ်အံၤ, တၢ်ပမ့ၢ်တဲဒီးပမ့ၢ်ကွၢ်က့ၤန့ၣ် ကီက့ၤနီၤ, တၢ်လၢကစၢ်ယွၤအတၢ်ခူသူၣ်ဘၣ်အံၤနီၤ နကတဲဖျါနကသိၣ်လိနတညီယဘၣ်. လၢတၢ်န့ၣ်အဃိသတးန့ၣ်ဒီး ပျီသး ယဲယပျီသးထီဘိ, တၢ်မ့ၢ်ခီဒုး ပှၤအိၣ်ဖျဲၣ်မ့ၢ်ဝံၤဒုး လိၣ်က့ၤဘှဲ ကနၣ်ဝဲသ့ ခွဲးဝဲ နၣ်ဝဲ ခီပညီန့ၣ် မ့မ့ၢ်ပှၤအိၣ်ဖျဲၣ်ဝံၤဘၣ် တၢ်ဘါယွၤမးမုာ်, ဆ့ၣ်နီၤခံမးတလၢာ်နီၤ, နလဲၤမၤဒီးအီၤလၢ ကိၣ်မံၣ်တပၣ်ဘၣ်, တၢ်မ့ၢ်တၢ်တီတဲာ်တဲာ်ကနၣ်ဝဲ အီၣ်ဝဲတဝံၤက့ဘၣ်နီၤ. ယဲန့ၣ်ယခွဲးပှၤဘၣ်လီၤနီၤ, ယဟးသိၣ်လိတၢ်, ပှၤလၢတအိၣ်ဖျဲၣ်ဒံးနီတဂၤဘၣ် ယမၤန့ၢ်အီၤတမျိုးက့ၤ ယဘၣ်မၤတမျိုးက့ၤ, အီၣ်ပၠးဒီးဘျုးညဲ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  တဲမံၤပၠးတၢ်န့ၣ် စ့ပျ့ၤနီၤ, လၢခံမးန့ၢ်တၢ်ဖျၢၣ်ဖျၢၣ်ဖျၢၣ်ဒီး တူၢ်လိာ်သးဆံမ့ၢ်သ့ တၢ်ဆီၣ်လီၤသး, ဒီးအိၣ်ဖျဲၣ်ထီၣ်မ့ၢ်သ့ဘျီဒီး ပသိၣ်လိကဒါက့ၤတၢ်မ့ၢ်တၢ်တီတမျိုးနီၤ. မ့မ့ၢ်လၢကစၢ်ယွၤဟီဒုး တဲဝဲဒ်လဲၣ်, တၢခံသီလီၤ, ယီနီၢ်ကဲးတဂ့ၤ န့ၢ်နီၢ်ကဲးဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါလၢအမ့ၢ်ဝဲဒၣ် တၢ်ဘါလၢကစၢ်ယွၤဟ့ၣ်လီၤပာ်ပှၤအံၣ်စရ့လးဖိနီၢ်ဆါလီၤ. တမ့ၢ်နီၢ်ဆါဘါတၢ်ဂီၤတဂ့ၤဘၣ်. တၢ်ဘါတၢ်သိၣ်တၢ်သီလၢကစၢ်ယွၤဟ့ၣ်လီၤပာ်ပှၤအံၣ်စရ့လးဖိန့ၣ် နမ့ၢ်သိၣ်လိယီန့ၣ် အဝဲသ့ၣ်ကဲထီၣ်ပှၤသံမးတကး ကဲထီၣ်ပှၤမတၤလဲၣ်. ကးပၠးခီခီခီ, ကဲထီၣ်ဒီးပှၤလၢအိၣ်ဒီးလၢတၢ်ဆိၣ်အၢဖီလာ်, လၢမုၢ်ကီၢ်ဃီအိၣ်လၢမုၢ်ကီၢ်လံာ်ကဲကုၢ်ဖီလာ်, အခဲမ့ၢ်သိၣ်လိယါန့ၣ်အိၣ်ဒီးမတၤလဲၣ်, အိၣ်ဒီးလၢတၢ်ဆိၣ်အၢဖီလာ်ဒီး ကလၤတံ ဆၢဒိၣ် 3 ပူၤန့ၣ်ဖျါလီၤနီၤ. အဃိဒီးပကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီဃီမး တၢ်ဆိၣ်အၢတပၤနီၤ, အဝဲန့ၣ်လၢ ဟံးထီၣ်က့ၤတၢ်ဆိၣ်အၢမ့ၢ်ဧါ. ကဲ အဝဲအံၤန့ၣ်မ့ၢ်ဝဲဒၣ် ပဝဲဖိလံၤပျဲၢ်ဘီၣ်လၢပစိၤလၢမုၢ်မဆါတနံၤညါအံၤ, ပှၤန့ၢ်တၢ်အုၣ်က့ၤခီၣ်က့ၤတဂၤ ကသ့ၣ်ညါကဘူၣ်ထီၣ်ဘါထီၣ်ယွၤ true worship ဒီးကလဲၤတၢ်တုၤလၢတၢ်ဒိၣ်တုာ်ခိၣ်ပှဲၤ ကလဲၤတၢ်တုၤလၢဖီတၢၣ်န့ၣ်, နဘၣ်သိၣ်လိအီၤလၢကစၢ်ယွၤအတၢ်အံးစုနဲၣ်ကျဲ, လၢယွၤအသးစီဆှံဒုးနဲၣ်နၤလၢယွၤကလုၢ်ကထါလၢ ကစၢ်ယွၤပာ်ပနီၣ်ဝဲလၢပမၤလိသ့ၣ်တဖၣ်အံၤနီၤ. ဒီးတၢ်ဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်တိာ် လၢအဖိလံၤကဘၣ်မၤလိဖိလံၤတၢ်အီၣ်နီၤ. ကဲ, ပမ့ၢ်တဲလၢအီၣ်ဒီးကိၣ်မံၣ်တဂ့ၤ, အီၣ်ဒီးကိၣ်မံၣ်တဂ့ၤ, အီၣ်တဘၣ်. ကဲ, လံာ်ယိၤဟၣ်ဆၢဒိၣ် 6 န့ၣ် ပာ်ဖျါကစၢ်ခရံာ်မ့ၢ်နၤဒီးလဲၤသ့ၣ်ညါနီၤ, ပတဖးလၢၤဘၣ်နီၤ, တၢ်ဟးတဖုၣ်ဘၣ်နီၤ. ကစၢ်ခရံာ်တဲဒီးဝဲ, နမ့ၢ်တအီၣ်ဒီးကိၣ်မံၣ်, ကိၣ်မံၣ်မ့ၢ်တပာ်လီၤကဲမနုၤလဲၣ်. တၢ်နၢဆံဘီဂၤန့ၣ်ဒုးနီၢ်ခိဒုးကမ့ၢ်ဧါနီၤ. မ့မ့ၢ် နတအီၣ်လၢကိၣ်မံၣ်ဘၣ်ဘျီန့ၣ် ပကမၤကတၢၢ်က့ၤဒီး ဘၣ်အီၣ်ကိၣ်တခါန့ၣ်လီၤ. ယိၤဟၣ်ခိၣ်